အိၣ်ဆူၣ်လၢ်ကီၢ်တဂၢၢ်လီၤ တၢ်ကုၢ်ကုၢ် channel မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီၣ်မုၣ်ခွါ ယဲၢ်ပှၤကလုာ်ကညီပိာ်စီၤသ့ၣ်ကိးဂၤဒဲးပြး အိၣ်လၢအယံၤ အိၣ်လၢအဘူး အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢ အိၣ်လၢကီၢ်ကၠီၣ်တဲၣ်အပူၤ အိၣ်လၢထံချၢကီၢ်ချၢ ခဲလၢာ်ခဲဆ့န့ၣ် သကုၤဆးဒးအံၤန့ၣ် တူၢ်လိာ်သးဒီးယၤ တၢ်ကုၢ်ကုၢ် ယတၢ်ဂီၤမူ EP 1 EP အံၤ ယကတဲဂုာ်န့ၢ်သု တၢ်ဂ့ၢ်လၢအဝဲဟဲကဲထီၣ်သးဘၣ်ထွဲလိာ်သးဒီး KNU သ့ၣ်မတၤတဖၣ်န့ၣ် လၢပနၢ်ဟူဘၣ်ဝဲဒၣ်လၢ ကၠီၣ်တဲၣ်အတၢ်ကစီၣ်ပူၤသ့ၣ်မတၤတဖၣ်န့ၣ် ဒီးပကနၢ်ဟူဘၣ်ဝဲဒၣ်ကၠီၣ်တဲၣ်န့ၣ် အဝဲဖီၣ်လီၤစုမၤသကိးတၢ်ဒီးပှၤပြးယီၢ်, ဘၣ်မနုၤအဃိကၠီၣ်တဲၣ်န့ၣ် ကဘၣ်ဖီၣ်လီၤစု ကဘၣ်မၤသကိးတၢ်ဒီးပှၤပြးယီၢ်လဲၣ်. အခီပညီန့ၣ်ဒ်အံၤ, ပကထံၣ်ဘၣ်ဝဲဒၣ်လီၤ, ပကညီဖိအိၣ်လၢကီၢ်ကၠီၣ်တဲၣ်ပူၤ အခါအံၤသ့ၣ်မတၤတဖၣ်န့ၣ်, တၢ်လၢကီၢ်ကၠီၣ်တဲၣ်ပူၤန့ၣ် အခါအံၤန့ၣ် တသ့ၣ်တၢ်မူၤတၢ်ဘှီးသ့ၣ်မတၤတဖၣ်န့ၣ် အါမး အသုပဒီဃာ်ဝဲဒၣ်တနၢၤလၢၤဘၣ်. အသုဖီၣ်ဝဲဒၣ် ထဲလဲၣ်ထဲလဲၣ် သနာ်က့သ့ၣ် အသုဖီၣ်ဝဲဒၣ်တနၢၤလၢၤဘၣ်. အသုကမၤလီၤမၢ်က့ၤဝဲဒၣ်ဒ်လဲၣ်ဒ်လဲၣ်သ့ၣ်န့ၣ် အသုမၤလီၤမၢ်က့ၤဝဲဒၣ်တနၢၤလၢၤဘၣ်. ဘၣ်မနုၤအဃိလၢအသုမၤလီၤမၢ်ဝဲဒၣ်တနံၣ်ဘၣ်လဲၣ်န့ၣ် ခီဖျိသးလၢ ပကမၤလီၤမၢ်တၢ်လၢအခိၣ်ကၠီၤ ပကဘှီဘၣ်တၢ်လၢအခိၣ်ကၠီၤန့ၣ် လၢအခီၣ်ထံးပမ့ၢ်တဘှီဘၣ်တၢ်ဘၣ်န့ၣ် အခိၣ်ကၠီၤန့ၣ် လ့ၤတက့ၤ ပဘှီဘၣ်တၢ်တသ့ဘၣ်. အဃိန့ၣ်ဒီး ဒ်သိးလၢတသ့ၣ်တၢ်မူၤတၢ်ဘှီးလၢကီၢ်ကၠီၣ်တဲၣ်အပူၤကလီၤစှၤကွံာ်အဂီၢ်အသိးန့ၣ် ကၠီၣ်တဲၣ်န့ၣ် အကဘၣ်လဲၤဘှီဘၣ်ထီၣ်ဝဲဒၣ်လၢအခီၣ်ထံး, ဒီးအခီၣ်ထံးန့ၣ် အိၣ်ဖဲလဲၣ်တတီၤလဲၣ်. အခီၣ်ထံးန့ၣ် အိၣ်ဝဲဒၣ်လၢကလုာ်ဒူၣ်ဖိသ့ၣ်မတၤတဖၣ်န့ၣ်လီၤ. အအိၣ်န့ၣ်, အဃိန့ၣ်ဒီး အခီၣ်ထံးန့ၣ် အိၣ်ဝဲဒၣ်လၢကလုာ်ဒူၣ်ဖိသ့ၣ်မတၤတဖၣ်အအိၣ်န့ၣ် ကလုာ်ဒူၣ်ဖိသ့ၣ်မတၤတဖၣ်န့ၣ် အိၣ်လၢမတၤထံလီၢ်ကီၢ်ပူၤလဲၣ်. အိၣ်ဝဲဒၣ်လၢပြးယီၢ်အထံလီၢ်ကီၢ်ပူၤ, အိၣ်ဝဲဒၣ်လၢပြးယီၢ်အထံလီၢ်ကီၢ်ပူၤန့ၣ်ဒီး ကၠီၣ်တဲၣ်န့ၣ် အဝဲတဲဒၣ်ပြးယီၢ်, ပြးယီၢ်ဧၢ, တသ့ၣ်တၢ်မူၤတၢ်ဘှီးသ့ၣ်မတၤတဖၣ်အံၤ အဝဲဟဲထီၣ်လၢနထံလီၢ်ကီၢ်ပူၤန့ၣ်လီၤ. အဝဲဟဲထီၣ်လၢနထံလီၢ်ကီၢ်ပူၤန့ၣ်ဒီး နကဘၣ်မၤဝံၤမၤကဲက့ၤအီၤ, နကဘၣ်မၤပတုာ်က့ၤအီၤ, မ့ၢ်ဒ်န့ၣ်လၢပထံလီၢ်ကီၢ်ပူၤအိၣ်အါမးလံ, ပမၤလီၤမၢ်က့ၤ တချုးခံလၢၤဘၣ်. လၢပြးယီၢ်ခီန့ၣ် အဝဲဟဲက့ၤတဲဆၢထီၣ်ကဒါကၠီၣ်တဲၣ်န့ၣ် ပလဲၤမၤလီၤမၢ်အီၤတဘူၣ်ဘၣ်, ပလဲၤဖီၣ်အီၤတဘူၣ်ဘၣ်, ဒီးပလဲၤလၢသုအိၣ်တဘူၣ်ဘၣ်, ပမ့ၢ်လဲၤလၢအသုကခးပၢၤ, မ့ၢ်ဒ်န့ၣ် OK လံ, ကၠီၣ်တဲၣ်န့ၣ် ဖီၣ်လီၤစုမၤသကိးတၢ်ဒီးပြးယီၢ်, နတဘၣ်လိၣ်လဲၤဖီၣ်ဘၣ်, ပကလဲၤဖီၣ်လီၤ. သနာ်က့သ့ၣ် နကဲပှၤထံကစၢ်ကီၢ်ကစၢ်န့ၣ် နကဘၣ်ပာ်ယံၤ, ပှၤလၢလဲၤဖီၣ်န့ၣ် ကၠီၣ်တဲၣ်ကလဲၤဖီၣ်ဝဲဒၣ် ကၠီၣ်တဲၣ်လဲၤဖီၣ်ဝဲဒၣ်န့ၣ် ကွၢ်ထံၣ်အီၤ, ပှၤလၢအတ့တသ့ၣ်တၢ်မူၤတၢ်ဘှီး, ပှၤလၢအဒုးအိၣ်ထီၣ်တသ့ၣ်တၢ်မူၤတၢ်ဘှီးသ့ၣ်မတၤတဖၣ်န့ၣ် အဝဲခးကၠီၣ်တဲၣ်ကဘူးဧါ. ပကတဲန့ၣ်ကွၢ်စၢ်န့ၣ်အဒိ KNU အဝဲမ့ၢ်တ့တသ့ၣ်တၢ်မူၤတၢ်ဘှီးန့ၣ် ကၠီၣ်တဲၣ်န့ၣ်ကလဲၤဖီၣ်ဝဲဒၣ်, ကၠီၣ်တဲၣ်လဲၤဖီၣ်ဝဲဒၣ်န့ၣ် KNU န့ၣ် အဝဲခးကၠီၣ်တဲၣ်ကဘူးဧါ. KNU အဝဲမ့ၢ်ခးကၠီၣ်တဲၣ်န့ၣ် တၢ်ကီတၢ်ခဲကအိၣ်ထီၣ်ဒီးပကညီဖိန့ၣ်ဒ်လဲၣ်. တၢ်ကီတၢ်ခဲကအိၣ်ထီၣ်ဒီးပကညီဖိ တုၤလၢတၢ်မ့ၢ်ဟဲကဲထီၣ်သးတမံၤတမံၤ, တုၤလၢပကညီဖိပိာ်ဖိစီၤဖိ, ပပှၤကမျၢၢ်ဖိထံဖိကီၢ်ဖိသ့ၣ်မတၤတဖၣ်န့ၣ် မ့ၢ်ဟဲထီၣ်စံၣ်အိၣ်လၢကီၢ်ကၠီၣ်တဲၣ်ပူၤန့ၣ် တူၢ်လိာ်နီတဂၤတဂ့ၤ, နီၣ်က့ၤကဒါခဲလၢာ်, ကၠီၣ်တဲၣ်န့ၣ် အဝဲထံၣ်ကၠိဝဲဒၣ်ဒ်န့ၣ်. အဃိန့ၣ်ဒီး တုၤလၢကၠီၣ်တဲၣ်အဝဲထံၣ်ကၠိဝဲဒၣ်ဒ်န့ၣ်ဘျီန့ၣ် ကၠီၣ်တဲၣ်န့ၣ်လဲၤဖီၣ်ဝဲဒၣ်ဘူးလီၤ. ကၠီၣ်တဲၣ်န့ၣ်ကလဲၤဖီၣ်ဝဲဒၣ်လၢကၠီၣ်တဲၣ်နီၢ်ကစၢ်, ခးကၠီၣ်တဲၣ်ကဘူးဧါ, ခးဝဲမ့ၢ်ဘူၣ်န့ၣ် ခးဒၣ်ဝဲထံ, ခးဝဲမ့ၢ်ဘူၣ် ခးကၠီၣ်တဲၣ်မ့ၢ်ဘူၣ်တပှၢ်တၢၢ်စ့ၢ်ကီးန့ၣ်ဒီး တၢ်ကီတၢ်ခဲဆူညါဆူညါမ့ၢ်အိၣ်ထီၣ်ဒီးပှၤကညီလၢ ပှၤကညီကမျၢၢ်သ့ၣ်မတၤတဖၣ်န့ၣ် မ့ၢ်ဟဲထီၣ်ဃ့ၢ်အိၣ်လၢကီၢ်ကၠီၣ်တဲၣ်အပူၤန့ၣ်ဒီး ကၠီၣ်တဲၣ်ကနီၣ်က့ၤဝဲဒၣ်ခဲလၢာ်, ကၠီၣ်တဲၣ်တတူၢ်လိာ်ဝဲဒၣ်နီတဂၤဘၣ်. ကၠီၣ်တဲၣ်န့ၣ်ထံၣ်ကၠိဝဲဒၣ်ဒ်န့ၣ်. အဃိန့ၣ် တၢ်လၢကၠီၣ်တဲၣ်အဝဲဖီၣ်လီၤစုမၤသကိးတၢ်ဒီးပြးယီၢ်အံၤန့ၣ် အခီပညီန့ၣ် အသုကဖီၣ်ဝဲဒၣ် ပှၤတ့ထီၣ်တသ့ၣ်တၢ်မူၤတၢ်ဘှီးဖိသ့ၣ်မတၤတဖၣ်န့ၣ်, ပှၤတ့ထီၣ်တသ့ၣ်တၢ်မူၤတၢ်ဘှီးဖိသ့ၣ်မတၤတဖၣ်န့ၣ် တမ့ၢ်ထဲ KNU ဟီၣ်ကဝီၤပူၤတခါဘၣ်, လၢကလုာ်ဒူၣ်ဖိဃၣ်ဃၢၤသ့ၣ်မတၤအိၣ်လီၤ. သနာ်က့သ့ၣ် ပဝဲဒၣ်ပကဲပှၤကညီဒီး ပတဲဝဲဒၣ်ဖဲ KNU အဟီၣ်ကဝီၤပူၤတခါန့ၣ်လီၤ. တုၤလၢတၢ်မ့ၢ်ဟဲကဲထီၣ်သးတပှၢ်တၢၢ်စ့ၢ်ကီးန့ၣ် မ့ၢ် KNU န့ၣ် ကမၤဝဲဒၣ်ဒ်လဲၣ်. KNU မ့ၢ်ခးကၠီၣ်တဲၣ်တပှၢ်တၢၢ်ဒုး ဒီးတၢ်ဂ့ၢ်ကီလၢကဟဲကဲထီၣ်ဒီးပှၤကညီဖိန့ၣ် မ့ၢ်ဝဲဒၣ်ဒ်န့ၣ်လီၤ. တုၤလၢပှၤကညီဖိဘၣ်ဖှီၣ်ဘၣ်နး ပှၤကညီဖိဘၣ်ကီဘၣ်ခဲသ့ၣ်မတၤတကျါန့ၣ် မ့တမ့ၢ်လၢ KNU အဃိဘၣ်န့ၣ် လၢမတၤအဃိလဲၣ်. ကညီဖိပိာ်ဖိစီၤဖိသ့ၣ်ကိးဂၤဒဲး, နသုကၠီထီၣ်မဲာ် နသုကွၢ်ထံဝဲထံအီၤ. အဃိန့ၣ် တၢ်လၢ KNU န့ၣ် အဝဲမၤတၢ်လၢမတၤတဂၤအဂီၢ်လဲၣ်. တၢ်လၢ KNU န့ၣ် အဝဲမၤတၢ်လၢပှၤအါဂၤအဂီၢ်ဧါ. တၢ်လၢ KNU န့ၣ် အဝဲမၤတၢ်လၢအနီၢ်ကစၢ်တဂၤအဂီၢ်ဧါ. အဝဲအ့မၤတၢ်လၢ ပှၤအါဂၤအဂီၢ်ဒီး တကြၢးလၢအဝဲကဘၣ်မၤဝဲဒၣ်တသံၣ်တၢ်မူၤတၢ်ဘှီး, တကြၢးလၢကဘၣ်သူၣ်ထီၣ်ဘှီထီၣ်ဝဲဒၣ်တသံၣ်တၢ်မူၤတၢ်ဘှီး, တကြၢးလၢကဘၣ်ဒုးအိၣ်ထီၣ်ဝဲဒၣ်တသံၣ်တၢ်မူၤတၢ်ဘှီး, တကြၢးလၢကဘၣ်တ့ထီၣ်ဝဲဒၣ်တသံၣ်တၢ်မူၤတၢ်ဘှီးသ့ၣ်မတၤတဖၣ်န့ၣ်ဘၣ်. ဒီးတၢ်လၢပှၤတ့တသံၣ်တၢ်မူၤတၢ်ဘှီး, တၢ်လၢပှၤဟးကူၣ်အီၣ်ကၠၢ်အီၣ်တသံၣ်တၢ်မူၤတၢ်ဘှီးသ့ၣ်မတၤတဖၣ်န့ၣ် မ့ၢ်ဝဲဒၣ်ပှၤဟးဃုအီၣ်ဃးအီၣ်လၢပှၤနီၢ်ကစၢ်တဂၤအဂီၢ်လီၤ. အသုမ့ၢ်ဟးဃုအီၣ်ဃးအီၣ်လၢအသုနီၢ်ကစၢ်တဂၤအဂီၢ်န့ၣ် okay တဘၣ်နီတမံၤမံၤဘၣ်. သနာ်က့သ့ၣ် အသုန့ၣ်တကြၢးလၢကဘၣ်အိၣ်ဝဲဒၣ်လၢ KNU အတၢ်ပၢတၢ်ပြးပူၤလၢၤဘၣ်. ကြၢးလၢအသုကဘၣ်စံၣ်လီၤကွံာ်လၢ KNU အတၢ်ပၢတၢ်ပြးပူၤ. တၢ်လၢအသုအိၣ်လၢ KNU တၢ်ပၢတၢ်ပြးပူၤန့ၣ် ကြၢးလၢအသုကဘၣ်မၤတၢ်လၢပှၤအါဂၤအဂီၢ်. တၢ်လၢ KNU န့ၣ် ကဲဝဲဒၣ်ကညီဒီကလုာ်စၢဖှိၣ်ကရၢ, ကညီကိးဂၤဒဲး ကဘၣ်ဟဲက့ၤအိၣ်ဖှိၣ်အိၣ်တံၢ် ပှၤအိၣ်လၢ KNU အတၢ်ပၢတၢ်ပြးပူၤသ့ၣ်မတၤတဖၣ်န့ၣ် ကဘၣ်ဝးဖှိၣ် ကဘၣ်ဝးတံၢ် ကဘၣ်ထုးဖှိၣ်ရူးဖှိၣ်ဝဲဒၣ် ပှၤကညီလၢအတဖှိၣ်အတတံၢ်ဘၣ်သ့ၣ်မတၤတဖၣ်န့ၣ်. အခဲအံၤန့ၣ် ပှၤကညီလၢအတဖှိၣ်တတံၢ်ဘၣ်သ့ၣ်မတၤတဖၣ်န့ၣ် KNU န့ၣ် အဝဲထုးဖှိၣ်ရူးဖှိၣ်ဝဲဒၣ်အိၣ်ဂၤဂၤဧါ, အတထုးဖှိၣ်ရူးဖှိၣ်ဝဲဒၣ်အိၣ်နီတဂၤဂၤဘၣ်. အိၣ်ခဲန့ၣ် KNU န့ၣ် အကမၤလီၤပျံၤပျါအါထီၣ်ဝဲဒၣ်, အကမၤထဲဖးပိာ်က့အါထီၣ်ဝဲဒၣ်န့ၣ်လီၤ. အဃိန့ၣ် တၢ်လၢပှၤအိၣ်လၢ KNU အတၢ်ကရၢကရိပူၤသ့ၣ်မတၤတဖၣ်အံၤန့ၣ် တမ့ၢ်လၢပှၤကမၤတၢ်လၢ ပကညီဒီတကလုာ်အဂီၢ်န့ၣ် တမ့ၢ်ဘၣ်. မ့ၢ်ဝံၤတၢ်ဒီး တၢ်တမံၤတမံၤ တၢ်ကီတၢ်ခဲမ့ၢ်ဟဲကဲထီၣ်လၢပကညီဖိအကျါ, လၢပကညီကမျၢၢ်ဖိ, ပကညီထံဖိကီၢ်ဖိသ့ၣ်မတၤတဖၣ်န့ၣ် မ့ၢ်ဟဲထီၣ်စံၣ်သုးကဒၢသးလၢကီၢ်ကၠီၣ်တဲၣ်အပူၤန့ၣ် ကၠီၣ်တဲၣ်မ့ၢ်တတူၢ်လိာ်ဝဲဒၣ်လၢၤဘၣ်န့ၣ် ဒီး KNU န့ၣ် အဝဲကတဲဝဲဒၣ်လီၤ. တၢ်တဖၣ်န့ၣ် ကနၣ်ဃုာ်တဂ့ၤ, အတမ့ၢ်ပဆွေပမျိုးဘၣ်, အတမ့ၢ်ပဒီပုၢ်ဝဲၢ်ဘၣ်, အတမ့ၢ်ပမိၢ်ပပၢ်ဘၣ်, ပျၢ်ကွံာ်အီၤ. အဃိန့ၣ် တၢ်လၢ KNU န့ၣ် အဝဲမ့ၢ်မၤတၢ်လၢပှၤကိးဂၤဒဲးအဂီၢ်ဒီး ကြၢးလၢအဝဲကဘၣ်ပာ်သူၣ်ပာ်သးဒ်န့ၣ်ဧါ. တၢ်လၢ KNU န့ၣ် အဝဲအ့မၤတၢ်လၢပှၤကိးဂၤဒဲးအဂီၢ်ဒီး ကဘၣ်ကွၢ်ကၠိတၢ်မ့ၢ်ယံၤ, ကဘၣ်ကွၢ်ကၠိတၢ်ဖးယံၤန့ၣ်လီၤ. ဒီးတၢ်လၢ KNU အတၢ်ဖံးတၢ်မၤအံၤန့ၣ် တမ့ၢ်လၢအမၤတၢ်လၢပှၤကိးဂၤဒဲးအဂီၢ်ဘၣ်န့ၣ် ပထံၣ်ကၠိဝဲဒၣ် ဖျါကၠိဝဲဒၣ်ကြၢးန့ၣ်လီၤ. အခဲအံၤန့ၣ် တုၤလၢ KNU မးတကးလၢၤဘၣ်, တုၤလၢ ဒုးယၤခိၣ် သရူးမ့ၢ်ခိၣ်ကျၢၢ် သ့ၣ်မတၤတဖၣ်န့ၣ်မး ဟဲလီၤလၢ ကၠီၣ်တဲၣ်အတၢ်ကစီၣ်ပူၤ လၢမတၤဒုအဃိလီၤ, လၢတသံၣ်တၢ်မူၤတၢ်ဘှီးအဃိ. အခဲအံၤန့ၣ် တုၤလၢသရူးမ့ၢ်ခိၣ်ကျၢၢ်ခံဖုဘီကၠီၤဟဲမး ပကနာ်အီၤန့ၣ် ပနာ်အီၤက့ၤတသ့လၢၤဘၣ်အခဲအံၤန့ၣ်. ဘၣ်မနုၤအဃိလဲၣ်န့ၣ် အသုမၤတၢ်ခဲအံၤန့ၣ် လၢပထံၣ်ကၠိ လၢပကွၢ်ကၠိဖျါန့ၣ် တမ့ၢ်လၢအသုကမၤတၢ်လၢ ပှၤကညီဒီတကလုာ်အဂီၢ်န့ၣ် တမ့ၢ်ဘၣ်. လၢပထံၣ်ကၠိလၢပကွၢ်ကၠိဖျါန့ၣ်ဒီး အသုကမၤဝဲဒၣ်တၢ်လၢ အသုနီၢ်ကစၢ်တဂၤအဂီၢ်န့ၣ်သ့ၣ်ဃီလီၤ. အဃိန့ၣ်ဒီး လၢပကဲကမျၢၢ်ထံဖိကီၢ်ဖိသ့ၣ်မတၤတဖၣ်အံၤန့ၣ် လၢပကစူးအီၣ်နာ်အီၣ်န့ၢ်အသုန့ၣ် ပစူးအီၣ်နာ်အီၣ်န့ၢ်အသုတသ့လၢၤဘၣ်. မ့ၢ်ဝံၤတၢ်ဒီး okay ယကတဲအါနီၢ်နီၢ်တစဲးဖိ, တၢ်လၢကီၢ်ကၠီၣ်တဲၣ်အပူၤအံၤန့ၣ် အဝဲအိၣ်ဒီးတသံၣ်တၢ်မူၤတၢ်ဘှီးအါမး. အဝဲအိၣ်ဒီးတသံၣ်တၢ်မူၤတၢ်ဘှီးအါမးန့ၣ် ကၠီၣ်တဲၣ်န့ၣ် အဝဲပဒီဃာ်ဝဲဒၣ်တနၢၤလၢၤဘၣ်. ကၠီၣ်တဲၣ်ပဒီဃာ်ဝဲဒၣ်တနၢၤလၢၤဘၣ်န့ၣ် ကၠီၣ်တဲၣ်န့ၣ် အဝဲလဲၤတဲဝဲဒၣ်ဒီးစ့ၢ်ကပူၤ, လဲၤအိၣ်ဖှိၣ်လဲၤတဲဒၣ်စ့ၢ်ကပူၤ, တဲဝဲဒၣ်စ့ၢ်ကပူၤဧၢ, နကဘၣ်မၤစၢၤပလီၢ်အခါအံၤန့ၣ် တသံၣ်တၢ်မူၤတၢ်ဘှီးသ့ၣ်မတၤတဖၣ်န့ၣ် ပဒီသဒၢတနၢၤလၢၤဘၣ်. နမ့ၢ်တမၤစၢၤပဘၣ် ဒီးတုၤလၢမုၢ်တနံၤ အိၣ်လၢပထံလီၢ်ကီၢ်ပူၤ ပဒီသဒၢမ့ၢ်တနၢၤလၢၤဘၣ်ဒီး ပကထူၣ်ပျၢ်လီၤယွၤလၢနထံလီၢ်ကီၢ်ပူၤလီၤ. အဝဲမ့ၢ်ဟဲလီၤယွၤလၢနထံလီၢ်ကီၢ်ပူၤဒီး အဝဲ နသုတဲလၢ ကၠီၣ်တဲၣ်တဂ့ၤဘၣ်န့ၣ်တဂ့ၤ. Okay မ့ၢ်ဒ်န့ၣ် စ့ၢ်ကပူၤန့ၣ် အဝဲတဲဒီးကၠီၣ်တဲၣ်ဒီး ပကဘၣ်မၤဒ်လဲၣ်. ပကဘၣ်မၤဒ်လဲၣ်န့ၣ်ဒီး ပကဘၣ်ဖီၣ်လီၤစု ပကဘၣ်မၤသကိးတၢ်န့ၣ်လီၤ. ဒီးတၢ်လၢပကမၤလီၤမၢ်ကွံာ်ဝဲဒၣ်တသံၣ်တၢ်မူၤတၢ်ဘှီး တသံၣ်တၢ်မူၤတၢ်ဘှီးသ့ၣ်မတၤတဖၣ် ဒ်သိးလၢအဝဲကလီၤစှၤန့ၣ်ဒီး ပကဘၣ်လဲၤမၤဟးဂီၤကွံာ်ဝဲဒၣ်လၢအခိၣ်ဆၢၣ်လၢအဂံၢ်ခနးလၢအခီၣ်ထံးန့ၣ်လီၤ. အခိၣ်ဆၢၣ်အဂံၢ်ခနးအိၣ်ဖဲလဲၣ်တတီၤလီၤ. အခိၣ်ဆၢၣ်အဂံၢ်ခနးန့ၣ် တပှၤသ့ၣ်ညါဝဲဒၣ်လံ အအိၣ်ဝဲဒၣ်လုၢ်န့ၣ် လုၢ်န့ၣ်ဒီးဖဲလဲၣ်တတီၤလီၤ. ယဆိကမိၣ်သးဒီးကညီဖိပိာ်ဖိစီၤဖိသ့ၣ်မတၤတဖၣ်န့ၣ်ဒီး ကြၢးလၢအကသ့ၣ်ညါဝဲဒၣ်လီၤ. အခိၣ်ဆၢၣ်အဂံၢ်ခနးအိၣ်လုၢ်န့ၣ် အအိၣ်ဝဲဒၣ်ဖဲလဲၣ်တတီၤလီၤ. ဒီးပှၤလၢ ဟးဃုအီၣ်ဃးအီၣ်ဝဲဒၣ်လၢ တသံၣ်တၢ်မူၤတၢ်ဘှီးအဃိသ့ၣ်မတၤတဖၣ်န့ၣ်ဒီး ကြၢးလၢအသုကဘၣ်ကတဲာ်ကတီၤထီၣ်သးလံမး. တၢ်လၢ နသုဃုအီၣ်ဃးအီၣ်လၢတသံၣ်တၢ်မူၤတၢ်ဘှီးန့ၣ် နသုမ့ၢ်ဟးဃုအီၣ်ဃးအီၣ်ဝဲဒၣ်ဖဲနသုဟီၣ်ကဝီၤပူၤတကဝီၤဒီးယၤ တဘၣ်တၢ်မံၤမံၤဘၣ်. နသုတ့ထီၣ် နသုဟးဆါဖဲနသုဟီၣ်ကဝီၤပူၤတကဝီၤန့ၣ် ဒုးအီသံက့ၤနသုပှၤကမျၢၢ်ဖိသ့ၣ်မတၤတကျါန့ၣ် မတၤဒ်လဲၣ် တသံၣ်တၢ်မူၤတၢ်ဘှီး မတၤဒ်လဲၣ်တကျါန့ၣ် ဒုးအီသံက့ၤ ဒုးအီသံက့ၤနသုပှၤကမျၢၢ်ဖိသ့ၣ်မတၤတကျါန့ၣ် ပှၤတတဲသုနီတဂၤဘၣ်. အခဲအံၤန့ၣ် တၢ်လၢ ကၠီၣ်တဲၣ်ကဘၣ်ဖီၣ်လီၤစုမၤသကိးတၢ်ဒီး Singapore, ကၠီၣ်တဲၣ်ကဘၣ်ဖီၣ်လီၤစုမၤသကိးတၢ်ဒီးပှၤပြၢယိၣ်န့ၣ် ခီဖျိသးလၢ နသု ဟးဃုအီၣ်ဃးအီၣ်ဝဲဒၣ်လၢတသံၣ်တၢ်မူၤတၢ်ဘှီးအဃိ, ဒီးနသုသူၣ်ထီၣ်ဘှီထီၣ် နသုပျ့ၣ်ထီၣ်တသံၣ်တၢ်မူၤတၢ်ဘှီး နသုတ့ထီၣ်တသံၣ်တၢ်မူၤတၢ်ဘှီးသ့ၣ်မတၤတကျါန့ၣ် အဝဲဟဲလီၤယွၤဝဲဒၣ်လၢပှၤထံလီၢ်ကီၢ်ပူၤအါအဃိ, အဟဲလီၤယွၤဝဲဒၣ်လၢပှၤထံလီၢ်ကီၢ်ပူၤအါန့ၣ်ဒီး မၤဟးဂီၤဝဲဒၣ်ပှၤကမျၢၢ်ထံဖိကီၢ်ဖိသ့ၣ်မတၤတဖၣ်န့ၣ် ကနီၤကနီၤန့ၣ် ကၠီၣ်တဲၣ်အပှၤထံဖိကီၢ်ဖိန့ၣ် အီတသံၣ်တၢ်မူၤတၢ်ဘှီးန့ၣ် ပျုၢ်အိၣ်တနီၤ, မၤသံမၤဝီလိာ်သးန့ၣ် အိၣ်တနီၤ, ဟးဟုၣ်တၢ်ဘျၣ်တၢ်န့ၣ် အိၣ်တနီၤ, မၤနၢၤပဲာ်နၢၤလိာ်သးန့ၣ် အိၣ်တနီၤ. အဃိန့ၣ် တၢ်သ့ၣ်မတၤတဖၣ်န့ၣ် ဟဲကဲထီၣ်လၢမတၤဒုအဃိလဲၣ်. တၢ်သ့ၣ်မတၤတဖၣ်န့ၣ် ဟဲကဲထီၣ်လၢတသံၣ်တၢ်မူၤတၢ်ဘှီးအဃိလီၤ. ဒီးတသံၣ်တၢ်မူၤတၢ်ဘှီးန့ၣ် အဝဲဟဲကျဲဖဲလဲၣ်. တသံၣ်တၢ်မူၤတၢ်ဘှီးန့ၣ် ဟဲကျဲဝဲဒၣ်လၢန့ၣ် ဒီးပှၤလၢအကဒီသဒၢတသံၣ်တၢ်မူၤတၢ်ဘှီးန့ၣ် တအိၣ်ယၤ, အိၣ်, သနာ်က့သ့ၣ် ပှၤဒီသဒၢဝဲဒၣ်တနၢၤလၢၤဘၣ်. အဝဲဟဲဒၣ်န့ၣ် အဝဲအါတလၢ. အဃိန့ၣ် ဒ်သိးလၢပှၤဒီသဒၢဝဲဒၣ်ကနၢၤန့ၣ်ဒီး တၢ်ကဘၣ်လဲၤမၤဟးဂီၤဝဲဒၣ်လၢ အခိၣ်ဆၢၣ်လၢအဂံၢ်ခီၣ်ထံးလၢအဂံၢ်ခနးန့ၣ်လီၤ. အဃိန့ၣ် ဒ်သိးလၢတၢ်လဲၤမၤဟးဂီၤဝဲဒၣ်ကနံၣ်အသိးန့ၣ်ဒီး တၢ်ကဘၣ်ဖီၣ်လီၤစုမၤသကိးတၢ်ဒီး ပှၤပြယီၤ ဒီးတၢ်ကဘၣ်ဖီၣ်လီၤစုမၤသကိးတၢ်ဒီး Singapore န့ၣ်လီၤ. အဃိန့ၣ် တၢ်လၢယအဲၣ်ဒိးတဲဒုးသ့ၣ်ညါဒုးနၢ်ဟူဘၣ်သးနသုသ့ၣ်မတၤတဖၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်မတၤတဖၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်မတၤတဖၣ်န့ၣ်ဒုး မ့ၢ်အကကဲထီၣ်နီၢ်ကီၢ်ဧါ တကဲထီၣ်နီၢ်ကီၢ်ဧါန့ၣ်ဒုး ပတသ့ၣ်ညါဘၣ်. သနာ်က့သ့ၣ်လၢယတဂၤတၢ်ထံၣ်ကၠိလၢယတဂၤတၢ်ကွၢ်ကၠိဖျါန့ၣ်ဒီး ယအဲၣ်ဒိးတဲဒုးသ့ၣ်ညါဒုးနၢ်ဟူန့ၢ်နသုနီတစဲးတမှဲးဖိဒ်န့ၣ်သ့ၣ်ဃီလီၤ. တၢ်လၢယအဲၣ်ဒိးပာ်ဖျါထီၣ်တဲဒုးသ့ၣ်ညါဒုးနၢ်ဟူန့ၢ်နသုန့ၣ် မ့ၢ်ဝဲဒၣ်တၢ်ပှဲၤပှဲၤန့ၣ်လီၤ. ဒီးနသုဒိးကတၢၢ်မ့ၢ်ဝံၤန့ၣ်ဒီး သးပ့ၤနီၣ်ဆီၣ်ထံဆး သးပ့ၤနီၣ်ဆီၣ်နီၤလီၤ ဒ်သိးလၢ ယမ့ၢ်ဆွံလီၤတၢ်ဂီၤမူလၢအသီအသီ နသုတတပျၢ်ဘၣ်, နသုကထံၣ်ဘၣ်ဝဲဒၣ်ယတၢ်ဂီၤမူ EP ကိး EP ဒဲးအဂီၢ်အသိးန့ၣ်ဒီး သးပ့ၤနီၣ်ဆီၣ်လူၤပိာ်ထွဲဟ့ၣ်န့ၢ်ဘၣ်လၢ တၢ်ကုာ်ကုာ် channel channel တခါအံၤန့ၣ်တက့ၢ်. မ့ၢ်တၢ်ဂီၤမူ EP တ EP န့ၣ်ဒုး ယကဒီၣ်တဲာ်ပတုာ်က့ၤဖဲန့ၣ်လီၤ. တမုာ်သကိး မိၢ်ပၢ်ဖံဖုတံတံယါယါ ခိၣ်နၢ်သရၣ်သမါသ့ၣ်ကိးဂၤဒဲး ပှၤထံၣ်လိာ်သးတၢ်ဂီၤမူလၢအသီနီတ EP ဒီး ခိၣ်ယုၢ်မုၢ်ပၢၤလၢ်ကီ တၢ်ဘျုးကိးဂၤဒဲး ကညီဖိပိာ်ဖိစီၤဖိ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ မိၢ်ပၢ်ဖံဖုတံတံယါယါသ့ၣ်ခဲလၢာ်.